အိၣ်ဆူၣ်ချ့ကိးဂၤ အထူက့ၢ်ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါယနူၤအါရံၤ 12 သီအနံၤ လၢအထူက့ၢ်ကွဲၤလ့လိၤတၢ်ကစီၣ်တၢ်ကလုၢ်န့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNU ကီၢ်ရ့ၣ်ဒူပလးယၤ ကရူၢ်တူကီၢ်ဆၣ်ထံဖိကီၢ်ဖိကမျၢၢ်တဖၣ် ကိးတရီထီၣ်ဝဲလၢ ဒ်သိးသုတကဲထီၣ်စံၣ်စိၤနုာ်ပှၤမၤကမၣ်တၢ်အဂီၢ် ထီဒါသကိးတၢ်ဃုထၢယီၣ်ဘျးမီထိၣ်ဝံၤ ပာ်ဖျါထီၣ်တၢ်ပာ်သးတၢ်ကစီၣ်, ဒီးကွ့အ့ပာ်ဃုာ်သုးကီၣ်မၡ့သုးကလၢၤ 14 ဖျၢၣ်လၢအိၣ်ဖဲ ဝ့ၢ်တကူၣ် မါဒလ့ ကျဲမုၢ်လီၢ်လံၤဖီခိၣ်တဖၣ် PDF သုးနုာ်လီၤဒုးဝဲတၢ်ကစီၣ်, တၢ်ပျံၤတၢ်ဖုးအပူၤ ဘၣ်လၢဟ့ၣ်ဝဲတဖိးသဲစးတၢ်ဖးလၢ ဝ့ၢ်တကူၣ်တၢ်ဟ့ၣ်တၢ်ဖးအလီၢ်တၢ်ကစီၣ်ဒီး ကၠီၣ်တဲၣ်ကလံၤထံးတြါစံာ်ကျါ စံတလီၢ်ဘၣ်တၢ်မၤပိၢ်ဖးထီၣ်ဝဲလၢ မ့ၣ်ပိၢ်လၢတကတီၢ်ဃီတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ဒူပလးယၤ ကရူၢ်တူကီၢ်ဆၣ်ထံဖိကီၢ်ဖိကမျၢၢ်တဖၣ်အံၤ တၢ်ဃုထၢယီၣ်ဘျးလၢသုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်မၡ့သုးကရဲၣ်ကျဲၤမၤဝဲအံၤအဖီခိၣ် ပာ်ပနီၣ်ဝဲကီၢ်ရ့ၣ်ဒီတဘ့ၣ်အပတီၢ် zero hour အသိးဝံၤ ပာ်ဖျါထီၣ်တၢ်ပာ်သးလၢတၢ်မုာ်တၢ်ခုၣ်အပူၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. တၢ်ပာ်ဖျါထီၣ်တၢ်ပာ်သးအမူးတၢ်ရဲၣ်ကျဲၤအံၤ ဘၣ်တၢ်မၤအိၣ်ဖဲ 2026 နံၣ် လါယနူၤအါရံၤ 9 သီ ဂီၤ 9 နၣ်ရံၣ်တီတီလၢ ကီၢ်ဆၣ်တဘ့ၣ်စုာ်စုာ်ကမျၢၢ်ဖိတဖၣ် နီၤဖးလီၤဝဲတၢ်လီၢ်ဝံၤ ပာ်ဖျါထီၣ်တၢ်ပာ်သးလၢတကတီၢ်ဃီပူၤအဂ့ၢ်စံးဝဲန့ၣ်လီၤ. တၢ်ဃုထၢလၢသုးကီၣ်မၡ့ကမၤဝဲအံၤန့ၣ် မ့ၢ်ဒၣ်တၢ်ဃုထၢအယီၣ်အဘျးလီၤဒီး တခၢၣ်စးဝဲကမျၢၢ်ဖိတဖၣ်အတၢ်ပာ်သးဘၣ်တကးဘၣ်, တမ့ၢ်စ့ၢ်ကီး democracy တၢ်ဃုထၢသနူတခါဘၣ်အသိး, တမ့ၢ်စ့ၢ်ကီးတၢ်ဃုထၢလၢထံဂုၤကီၢ်ဂၤကပာ်ပနီၣ်ဝဲဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလၢတၢ်ပာ်ဖျါထီၣ်တၢ်ပာ်သးတၢ်ရဲၣ်ကျဲၤအပူၤ ကီၢ်ဆၣ်တဘ့ၣ်စုာ်စုာ်ကမျၢၢ်ခိၣ်နၢ်တဖၣ် တဲလီၤဝဲဘၣ်ဃး တၢ်ထီဒါတၢ်ဃုထၢအဂ့ၢ်အဝီ, တၢ်ဟ့ၣ်လီၤလံာ်ဖိဘိးဘၣ်သ့ၣ်ညါတၢ်, တၢ်ဟးဆှဲးတၢ်လၢ poster တဖၣ်ပာ်ဃုာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဘၣ် စိာ်ဝဲစ့ၢ်ကီး တၢ်ကိးတရီထီၣ်ဝဲတဖၣ်လၢမ့ၢ် ပဒိၣ်လၢအမၤဆူၣ်မၤဆါ မၤသံမၤဝီကမျၢၢ်တလီၢ်ကီၢ်, မီၤစိရိၤတၢ်ဃုထၢယီၣ်ဘျးတလီၢ်ကီၢ်, မီၤစိရိၤသနူဒီးကလူးဒိၣ်စိသနူတလီၢ်ကီၢ်, တၢ်ကသူၣ်ထီၣ်ကိးကလုာ်ဒဲးတၢ်ဃုထၢဖိအဂီၢ်ဒီး တၢ်ကသူၣ်ထီၣ်ကီၢ်သူလ့ၤပဒိၣ်တဖၣ်ဝံၤ ဟးဆှဲးပာ်ဖျါထီၣ်တၢ်ပာ်သးလၢကရူၢ်တူကီၢ်ဆၣ်အပူၤတၢ်လီၢ်တီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလၢတၢ်ထီဒါပာ်ဖျါထီၣ်တၢ်ပာ်သးလၢ မီၤစိရိၤတၢ်ဃုထၢအယီၣ်ဘျးအမူးတၢ်ရဲၣ်ကျဲၤအပူၤ ထံဖိကီၢ်ဖိကမျၢၢ်ခဲလၢာ်ပာ်ဖှိၣ် 400 ဂၤဃၣ်ဃၣ် ဟဲပာ်ဖှိၣ်ပာ်ဖျါထီၣ်တၢ်ပာ်သးလၢ မုာ်မုာ်ခုၣ်ခုၣ်အပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒီးကွ့အ့ဝ့ၢ်ပာ်ဃုာ်သုးကီၣ်မၡ့သုးကလၢၤ 14 ဖျၢၣ်လၢအိၣ်ဖဲ ဝ့ၢ်တကူၣ် မါဒလ့ကျဲမုၢ်ဖီခိၣ်တဖၣ် ကမျၢၢ်တၢ်ဒီသဒၢသုး PDF တဖၣ် နုာ်လီၤဒုးဝဲတကတီၢ်ဃီအဂ့ၢ်န့ၣ် ဒီကလုာ်ဃူဖိးပဒိၣ် NUG ထုးထီၣ်ပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. လါယနူၤအါရံၤ 9 သီအနံၤ ဂီၤဆၢကတီၢ် တၢ်နုာ်လီၤဒုးဝဲသုးကီၣ်မၡ့သုးကလၢၤတဖၣ်လၢအိၣ်ဖဲဝ့ၢ်တကူၣ် မါဒလ့ကျဲမုၢ်လီၢ်လံၤဖီခိၣ်တဖၣ်လၢတကတီၢ်ဃီအပူၤ တၢ်ထီၣ်ဒုးမၤန့ၢ်ဝဲ ဝ့ၢ်တီကွ့အ့ဝံၤ တၢ်ဒွဲၣ်အူမၤဟးဂီၤကွံာ်ဝဲ ပြၢပြးတၢ်သူၣ်ထီၣ်တဖၣ် တၢ်ဃုထၢကီၣ်မၡ့ဝဲၤဒၢးဒီးပၢၤကီၢ်သုးကလၢၤတဖၣ်အဂ့ၢ်စံးဝဲန့ၣ်လီၤ. တကးဘၣ် တၢ်နုာ်လီၤဒုးဝဲစ့ၢ်ကီး ဝ့ၢ်တကူၣ် မါဒလ့ကျဲလီၢ်လံၤအအိၣ် အိၣ်တွ့ကီၢ်ဆၣ် ညောင်ခြေထောက် ဒီး ကျွဲပွဲအဘၢၣ်စၢၤ စည်ပင်သာသဝီတြဲၤသုးကလၢၤ ကျောက်တဂါကီၢ်ဆၣ် သာယာကုန်းဝ့ၢ် လ့ၣ်မ့ၣ်အူကျဲတိၢ်အိၣ် ဒီသဒၢသုးကလၢၤပာ်ဃုာ် သုးကလၢၤ 14 ဖျၢၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. ဒုးယၤတဘျီအံၤ တၢ်ရဲၣ်ကျဲၤမၤအီၤဒ် NUG ပကိကီၢ်ခီ သုးဝဲၤကျိၤ ပြဲလိာ်ကျိလီၢ်ကဝီၤ မၤနၢၤဒုးယၤရဲၣ်ကျဲၤအသိးအဂ့ၢ်စံးဝဲန့ၣ်လီၤ. တၢ်ဒုးအပူၤ သုးကီၣ်မၡ့တကပၤသံဝဲ 50 ဘျဲၣ်ဝံၤ အါအါဂီၢ်ဂီၢ်ဘၣ်ဒိဝဲဒီး တၢ်မၤန့ၢ်စ့ၢ်ကီးကျိချံပှၤသးတဖၣ်အဂ့ၢ်စံးဝဲန့ၣ်လီၤ. မ့မ့ၢ်လၢသုးကီၣ်မၡ့တခီ ဘၣ်ထွဲဒီး ဘၣ်တၢ်လဲၤဒုးအသုးကလၢၤတဖၣ်လၢအိၣ်ဖဲဝ့ၢ်တကူၣ် မါဒလ့ကျဲမုၢ်လီၢ်လံၤဖီခိၣ်တဖၣ်အံၤအဖီခိၣ် တထုးထီၣ်ပာ်ဖျါဃာ်ဝဲနီတမံၤဒံးဘၣ်န့ၣ်လီၤ. တၢ်မ့ၢ်ဟူထံၣ်သ့ၣ်ညါက့ၤ လါယနူၤအါရံၤ 11 သီအနံၤ ပှၤဟဲဟ့ၣ်တၢ်ဖးလၢဝ့ၢ်တကူၣ် တၢ်ဟ့ၣ်တၢ်ဖးလီၢ်တဖၣ်အပူၤန့ၣ် တၢ်ထံၣ်ဘၣ်ဝဲပှၤသးစၢ်တဖၣ်စှၤဒိၣ်မးဒီး ထဲဒၣ်တၢ်ထံၣ်ဘၣ်ဝဲပှၤသူၣ်က့သးပှၢ်တဖၣ်လီၤ. တၢ်ဟ့ၣ်တၢ်ဖးအလီၢ်တနီၤအပူၤ တၢ်ဆိကမိၣ်လၢပှၤအိၣ်ရိဖှိၣ်အါဂီၢ်ဘၣ်ဆၣ် တၢ်ဝဲအံၤန့ၣ် တမ့ၢ်လၢကမျၢၢ်ဖိတဖၣ်အတၢ်ပာ်သးနီၢ်နီၢ်အဖီခိၣ် ဟဲဟ့ၣ်ဝဲတၢ်ဖးဘၣ်န့ၣ်လီၤ. ကဝီၤဒ့ပၢပြးခိၣ်တဖၣ်အတၢ်လဲၤကိးဝဲတုၤလၢဟံၣ်ဒီး တၢ်မ့ၢ်တဟ့ၣ်တၢ်ဖးဘၣ်န့ၣ် တၢ်ကမၤကီမၤခဲအီၤအဂ့ၢ် တၢ်တဲပျံၤတဲဖုးတဖၣ်အဃိ ပှၤသူၣ်က့သးပှၢ်တဖၣ်ဘၣ်လဲၤဝဲဆူတၢ်ဟ့ၣ်တၢ်ဖးအလီၢ်န့ၣ်လီၤ. တၢ်မ့ၢ်ကွၢ်ဝဲပှၤသူၣ်က့သးပှၢ်တဖၣ်လၢ ဟဲဟ့ၣ်တၢ်ဖးတဖၣ်အမဲာ်ညါန့ၣ် အဖျါဝဲဖျိဖျိဖျါဖျါလၢအသးတစၢၢ်ဆၢဒီး အသူၣ်တပာ်သးတပာ်ဘၣ်အမဲာ်ညါ အိၣ်ပှဲၤဒီးတၢ်ဘၣ်ယိၣ်ဘၣ်ဘီတဖၣ်န့ၣ်လီၤ. တၢ်ဆီၣ်သနံးဖးဒိၣ်ဖီလာ်ကမျၢၢ်တဖၣ်န့ၣ် တအိၣ်ဒီးတၢ်ခွဲးတၢ်ယာ်လၢကပာ်ဖျါထီၣ်အဝဲသ့ၣ်တၢ်ပာ်သးနီၢ်နီၢ်ဘၣ်အဂ့ၢ် ဒုးနဲၣ်ဖျါထီၣ်ဝဲန့ၣ်လီၤ. သုးကီၣ်မၡ့တခီ ဒုးနဲၣ်ဖျါထီၣ်ဝဲလၢ ပှၤရိဖှိၣ်အသးအါဂီၢ်လၢတၢ်ဟ့ၣ်တၢ်ဖးအလီၢ်အမဲာ်ညါအဝ့ၢ် ကရၤလီၤဝဲတၢ်ကစီၣ်အကမၣ်တဖၣ်ဒ်သိး တၢ်ဃုထၢအံၤ လဲၤတရံးအသးအဂ့ၤဘၣ်ဘၣ်န့ၣ်လီၤ. ဘၣ်ဆၣ်ဒီးလၢဟီၣ်ခိၣ်မဲာ်ဖံးခိၣ်တၢ်ကဲထီၣ်သးအံၤတခီ ကမျၢၢ်ထံဖိကီၢ်ဖိတဖၣ်အတၢ်ပာ်သးတပာ်ဝဲနီတမံၤဘၣ်ဒီး တၢ်မၤပျံၤမၤဖုးအဖီခိၣ် ဘၣ်လဲၤဟ့ၣ်ဝဲတၢ်ဖးန့ၣ်လီၤ. 2026 နံၣ် လါယနူၤအါရံၤ 11 သီအနံၤ ကၠီၣ်တဲၣ်ကလံၤထံး ကီၢ်ရ့ၣ်သၢဘ့ၣ်အပူၤ တၢ်စံၣ်ကျါဒီးတၢ်ဖိတၢ်လံၤကျါဖးဒိၣ်ပာ်ဃုာ်တၢ်လီၢ် 11 လီၢ်အပူၤ မ့ၣ်ပိၢ်ပိၢ်ဖးထီၣ်ဝဲတကတီၢ်ဃီဝံၤ မ့ၣ်အူအီၣ်ဟးဂီၤကွံာ်ဝဲအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်တဖၣ်ပာ်ဖျါဃာ်ဝဲန့ၣ်လီၤ. မဟါဂီၤ 1 နၣ်ရံၣ်ဒီး 1 နၣ်ရံၣ်တခီအဘၢၣ်စၢၤ မ့ၣ်ပိၢ်ပိၢ်ဖးထီၣ်ဝဲ တဘူးတယံၤဘၣ်အဂ့ၢ် နီၣ်ဂံၢ် 4 ကီၢ်ပူၤ တၢ်ဘံၣ်တၢ်ဘၢ တၢ်မဲာ်ညါသုးကရၢ ပှၤဘၣ်မူဘၣ်ဒါတဖၣ်တဲလီၤဝဲဆူပှၤထၢတၢ်ကစီၣ်တဖၣ်အအိၣ်န့ၣ်လီၤ. ဖဲလၢပှၤမံဘၣ်သးဆၢကတီၢ် ဘၣ်တၢ်မၤပိၢ်ဖးထီၣ်အီၤဝံၤ တၢ်ဆၢကတီၢ်ဆၢကိၣ်အပူၤ တၢ်စံၣ်ကျါတဖၣ်ပိၢ်ဖးထီၣ်ဝဲဃုာ်ဒီး မ့ၣ်အူလူၤတဖၣ်ဟးထီၣ်ဝဲအဃိ ကမျၢၢ်ဖိတဖၣ်သုတဟးထီၣ်လၢ ကျဲမုၢ်ဖးခိၣ်အဂီၢ်ဝံၤ တၢ်ကအိၣ်ဘၣ်လၢဟံၣ်ပူၤအဂီၢ် ဒုးသ့ၣ်ညါဝဲဒီး ဂုာ်ကျဲးစၢးမၤလီၤပံာ်ကွံာ်ဝဲ မ့ၣ်အူတဖၣ်အဂ့ၢ်စံးဝဲန့ၣ်လီၤ. တၢ်ဘၣ်ပာ်သူၣ်ပာ်သးဝဲစ့ၢ်ကီး တၢ်ပိၢ်ဖးထီၣ်တဆီဘၣ်တဆီအဃိ တၢ်ဘၣ်မၤပံာ်ကွံာ်မ့ၣ်အူလၢ ကီကီခဲခဲအပူၤလီၤ. တၢ်ဘံၣ်တၢ်ဘၢသုတဖၣ်အဘၢၣ်စၢၤ ဘျးစဲဆဲကျိးဟ့ၣ်ထီၣ်တၢ်ကစီၣ်တဖၣ်အဖီခိၣ် မဟါဂီၤဆၢကတီၢ် တၢ်ပိၢ်ဖးထီၣ်တဖၣ်န့ၣ် လၢနၣ်ရံၣ်သံးဝဲကီၢ်ရ့ၣ်ပူၤယဲၢ်လီၢ်, ပတနံၤကီၢ်ရ့ၣ်ပူၤခံလီၢ်, ယၤလၣ်ကီၢ်ရ့ၣ်ပူၤလွံၢ်လီၢ်, ခဲလၢာ်ပာ်ဖှိၣ် 11 လီၢ်အပူၤန့ၣ်လီၤ. အါတက့ၢ်န့ၣ် PTT တၢ်စံၣ်ကျါတဖၣ်ပိၢ်ဖးထီၣ်ဝဲဃုာ်ဒီး 7-Eleven ကျါတဖၣ်စ့ၢ်ကီးပာ်ဃုာ်ဝဲလီၤ. ပှၤလၢဘၣ်ဒိဘၣ်ထံးတဖၣ်တခီတအိၣ်ဝဲဒံးဘၣ်. တၢ်လီၤဆံးလီၤစှၤတခီဒိၣ်မးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. CCTV camera တၢ်သမံသမိးအဖီခိၣ် ပှၤလၢမၤပိၢ်ဖးထီၣ်တဖၣ်အံၤ ရကျဲၤဃာ်ဝဲ တၢ်တကျဲၤအံၤအကျိၤအကျဲဘၣ်ဘၣ်အဝံၤ ဟဲဝဲလၢတၢ်စံၣ်ကျါကပၤလၢမီတီၢ်တူၢ်တဖၣ်န့ၣ်လီၤ. ပှၤလၢဟဲအိၣ်လၢတၢ်စံၣ်ကျါတဖၣ် ကဃ့ၢ်ဆၢၣ်အဂီၢ် တဲကိးပသူအီၤဝံၤ ပညိၣ်ခးဝဲလၢတၢ်စံၣ်အိၣ်အလီၢ်တဖၣ်န့ၣ်လီၤ. တၢ်မ့ၢ်ကွၢ်က့ၤတၢ်အိၣ်သးတဖၣ်အဖီခိၣ် လၢပှၤကညီအလီၢ် ထဲဒၣ်ပညိၣ်ဒုးမၤဟးဂီၤကွံာ်ဝဲတၢ်စံၣ်ကျါတဖၣ်န့ၣ်လီၤ. တၢ်ဟးဂူာ်ဟးဂီၤအိၣ်ထီၣ်အါတက့ၢ်န့ၣ် မ့ၢ်ဒၣ်နရၤသံးဝဲကီၢ်ရ့ၣ်လီၤအဂ့ၢ် ကၠီၣ်တဲၣ်တၢ်ကစီၣ်တဖၣ်ပာ်ဖျါဃာ်ဝဲန့ၣ်လီၤ. ပှၤဘၣ်မူဘၣ်ဒါတဖၣ် လူၤသမံသမိးရှဲလဲတၢ်ဖဲ တၢ်ကဲထီၣ်သးအလီၢ်ကပၤ မ့ၣ်အူအက့ခီတဖၣ်ဝံၤ ကရၢဖဲလဲၣ်တဖုဟဲမၤဝဲအဂ့ၢ်န့ၣ် တသ့ၣ်ညါဒံးဝဲဘၣ်ဆၣ် ထဲဒၣ် PTT တၢ်စံၣ်ကျါတဖၣ် တၢ်မၤပိၢ်ဖးထီၣ်ဝဲအဃိ တၢ်တယာ်အီၤလၢ ကမ့ၢ်ဒၣ်မုၢ်ကျိၤဝဲၤကွာ်တၢ်ပြၢလိာ်သးတခါလီၤအဂ့ၢ်ဒီး ကၠီၣ်တဲၣ်ကလံၤထံးပှၤအဲၣ်ဒိးထုးဖးကွံာ်အသးကရၢတဖၣ်စ့ၢ်ကီး မၤဝဲတၢ်မၤပိၢ်ဖးတဖၣ်ခဲအံၤခဲအံၤအဂ့ၢ်စံးဝဲန့ၣ်လီၤ.